ဂ့ၤလံနီၤ ခဲအံၤပကွဲမုာ်ဝဲကဒီးပဝဲဒၣ်ပှၤဒိကနၣ်တၢ်ကွၢ်တၢ်ဖိသ့ၣ်တဖၣ် လၢသုမၤဟံးတၢ်ဆၢကတီၢ် လၢမၤလိသကိးကစၢ်ကလုၢ်ကထါဒီးပှၤ, ဒီးကစၢ်ကလုၢ်ကထါတနွံညါအံၤန့ၣ်နီၤ အခိၣ်တီန့ၣ်ဘၣ်ဃးဒီးကစၢ်ယွၤတၢ်အၢၣ်လီၤအီလီၤဒီးပှၤတဖၣ်, ဒီးတၢ်လၢတၢ်အၢၣ်လီၤအီလီၤန့ၣ် အါဒၣ်တက့ၢ်န့ၣ် ဘၣ်ထွဲဝဲဒၣ်ဒီးပှၤခံဒူၣ်မ့ၢ်နီၤ, ပမၤဝဲဒၣ်တၢ်ခံဒူၣ်ဒ်သိးဒီး ကစၢ်ယွၤဒီးပှၤ, ယွၤကတဲဝဲဒၣ် နမ့ၢ်မၤယဲအံၤန့ၣ် အဝဲကမၤယဲန့ၣ်ယဲန့ၣ်, အဝဲကဲဝဲဒၣ်တၢ်အၢၣ်လီၤအီလီၤ, တၢ်အၢၣ်လီၤအီလီၤန့ၣ် ခီပညီန့ၣ် အိၣ်ဝဲဒၣ်ခံကပၤခံကပၤန့ၣ် တၢ်ကဘၣ်မၤခံကပၤလၢာ်လီၤ. တၢ်တနွံညါပကမၤလိအီၤန့ၣ် ဘၣ်ဃးဒီးကစၢ်ယွၤအနီၢ်ကစၢ်ဒၣ်ဝဲ တၢ်အၢၣ်လီၤအီလီၤဒီးပှၤသ့ၣ်တဖၣ်န့ၣ် မတၤတအိၣ်လဲၣ်, ဒီးတၢ်လၢပကဘၣ်မၤ ဒီးကစၢ်ယွၤကမၤမတၤတအိၣ်လဲၣ်, တၢ်လၢပကဘၣ်မၤစ့ၢ်ကီးမတၤတအိၣ်လဲၣ်, အဃိပကမၤလိသကိးနီၤ ဘၣ်ဃးဒီး တၢ်ဆံးယဲၢ်ပူၤမ့ၢ်ဂ့ၤ, တၢ်အၢၣ်လီၤအီလီၤတၢ်အုၣ်ခီၣ်က့ၤပူၤမ့ၢ်ဂ့ၤ, လၢတၢ်မၤလၤကပီၤတၢ်ယူးယီၣ်ပာ်ကဲ မၤလၤကပီၤယွၤအပူၤမ့ၢ်ဂ့ၤ, လၢတၢ်ဆံးယဲၢ်ပူၤသ့ၣ်တဖၣ်အပူၤမ့ၢ်ဂ့ၤ, ဒီးတၢ်ဒိကနၣ်ယွၤအကလုၢ်မ့ၢ်ဂ့ၤ, ဒီးတၢ်ဃုယွၤမ့ၢ်ဂ့ၤနီၤ, ပကမၤလိသကိး, ဒီးတၢ်ကလုၢ်ထူၣ်နီၤ လံာ်စီဆှံလၢကမၤလိအီၤန့ၣ် တနွံညါအံၤန့ၣ် လၢယဲၢ်မိၤၡ့ခိၣ် 28 ပူၤ ထံၣ်အီၤဖဲန့ၣ်နီၤ, ယဲၢ်မိၤၡ့ 28 အဆၢဖိ 1 ဖဲန့ၣ်န့ၣ်, ဒီးတၢ်ကမၤအသးလၢနမ့ၢ်ဒိကနၣ်ယွၤနကစၢ်အကလုၢ်သပှၢ်ကတၢၢ် ဒ်သိးနကတိၢ်န့ၢ် ဒ်သိးနကမၤအတၢ်မၤလိာ်ခဲလၢာ်လၢယမၤလိာ်နၤလၢမုၢ်မဆါတနံၤအံၤဒီး, ယွၤနကစၢ်ကပာ်ထီၣ်ထီနၤလၢပှၤကိးကလုာ်ဒဲးလၢဟီၣ်ခိၣ်ချၢအဖီခိၣ်လီၤ. ဖဲန့ၣ်ယွၤတဲဝဲဒၣ် သုမ့ၢ်ဒိကနၣ်ယၤ သုမ့ၢ်မၤပိာ်ထွဲယၤဒီး ယကပာ်ထီၣ်ထီသုလၢပှၤကလုာ်ကိးကလုာ်ဒဲးအဖီခိၣ်လီၤ. အဃိန့ၣ်ကဲဝဲဒၣ်တၢ်အၢၣ်လီၤဖဲအံၤ, ယွၤမၤတၢ်အၢၣ်လီၤဒီးပှၤဂီၢ်မုၢ်ဖဲအံၤ, အဃိပကနွံညါပကမၤလိဘၣ်ဃးဒီးတၢ်အၢၣ်လီၤသ့ၣ်တဖၣ်အံၤ, ဒီးတချုးလၢပမၤပလဲၤလၢတၢ်မၤလိဒံးဘၣ်န့ၣ် ပကဃ့ဘါထုကဖၣ်နီၤ. ကစၢ်ဧၢ, ပဃ့နၤလၢနကအိၣ်ဒီးပှၤ လၢပတၢ်မၤလိ လၢတဘျီညါအံၤ နကဟ့ၣ်ပှၤတၢ်ကူတၢ်ဆး, နကဟ့ၣ်ပှၤတၢ်နၢ်ပၢၢ်ဒီးပကသ့ၣ်နၢ်ပၢၢ် ဒီးပကသ့ၣ်အိၣ်မူ မၤတၢ်ဘၣ်နသး ဒီးပကအိၣ်မူဂ့ၤကတၢၢ်လၢနဂီၢ်, ဒီးတၢ်အၢၣ်လီၤလၢပအၢၣ်လီၤနၤသ့ၣ်တဖၣ် ပကဟံးဃာ်အဂ့ၤကကျၢၤစ့ၢ်ကီး မၤစၢၤဘၣ်ပှၤ, ဒီးစံးဘျုးဒိၣ်မး နဟ့ၣ်ပှၤတၢ်ခွဲးတၢ်ယာ်ဂ့ၤ, ဒီးပဃ့လၢပတဂၤဂ့ၤတဂၤဂ့ၤလၢပကဟ့ၣ်တၢ်သိၣ်လိမ့ၢ်ဂ့ၤ, ဒီးလၢပှၤလၢဒိကနၣ်သ့ၣ်တဖၣ်မ့ၢ်ဂ့ၤ, မၤအါထီၣ်က့ၤပတၢ်အဲၣ်နၤ, မၤအါထီၣ်က့ၤပတၢ်နၢ်ပၢၢ်, မၤအါထီၣ်က့ၤပတၢ်ရ့သးနၤစ့ၢ်ကီးန့ၣ်တက့ၢ်. တၢ်ဘျုးနအဲၣ်ပှၤလီၤကစၢ်ဧၢ, လၢခရံာ်မံၤဃ့တၢ်နၤလီၤ မိၢ်ပၢ်ဧၢ, အၤမ့ၣ်. ဂ့ၤလံ ခဲအံၤပကလဲၤဆူမုၢ်ခီၣ်ထံးနံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ တၢ်အုၣ်က့ၤခီၣ်က့ၤအတၢ်အၢၣ်လီၤအီလီၤ. ကစၢ်ယ့ၣ်ၡူးခရံာ်အတၢ်တူၢ်ဒံးသးလၢထူၣ်စုညါအလိၤန့ၣ် အိးထီၣ်ဝဲဒၣ်အကျဲလၢပှၤကိးနီၢ်ဂၤဒဲးအဂီၢ်န့ၣ်လီၤ. ပှၤလၢအမူတ့ၢ်သ့ၣ်တဖၣ်, ပှၤလၢကအိၣ်မူခါဆူညါသ့ၣ်တဖၣ် ဒ်သိးဒီးကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. ဘၣ်ဆၣ်သနာ်က့ တၢ်အုၣ်က့ၤခီၣ်က့ၤအကျဲတခါအံၤန့ၣ် တမ့ၢ်တကပၤဘၣ်. စံးတၢ်န့ၣ် အမ့ၢ်ခံကပၤ ဒုးသ့ၣ်နီၣ်သးလၢပတၢ်ဃုထၢစ့ၢ်ကီးန့ၣ်လီၤ. ပှၤတနီၤနီၤစံးဝဲဒၣ်လၢခီဖျိလၢကစၢ်ယ့ၣ်ၡူးခရံာ်တူၢ်ဒံးသးလၢပဂီၢ် ပှၤဟီၣ်ခိၣ်ဖိကိးဂၤဒဲးအဂီၢ်အဃိန့ၣ်ဒီး ပှၤကိးဂၤဒဲးကတုၤဘၣ်လၢတၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်တစံးဝဲဒၣ်ဒ်န့ၣ်ဘၣ်. မးသဲခိၣ် 7 အဆၢဖိ 13 ဒီး 14 န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် အတၢ်တူၢ်ဒံးသးအံၤ မ့ၢ်ဝဲဒၣ်လၢပှၤကိးနီၢ်ဂၤဒဲးအဂီၢ်န့ၣ်လီၤ. ဘၣ်ဆၣ်သနာ်က့ ပှၤအါဂၤဃုထၢဝဲဒၣ်ကျဲလၢအလဲၢ် ဒီးလဲၤဝဲဒၣ်လၢတၢ်ဟးဂူာ်ဟးဂီၤအကျဲန့ၣ်လီၤ. ပကကွၢ်သကိးလံာ်စီဆှံစးအဆၢဖဲဖဲအံၤ, တၢ်လၢတၢ်ဒိးန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤအံၤန့ၣ် စံးဝဲဒၣ်ဒ်လဲၣ်ဃီလဲၣ်. ပမ့ၢ်ကွၢ်ဃီၤဖဲ 1 ယိၤဟၣ်ခိၣ် 5 ဆၢဖိ 13 န့ၣ်, တၢ်န့ၣ်တဖၣ်ယကွဲးန့ၢ်သု ဒ်သိးသုကသ့ၣ်ညါလၢသုအိၣ်ဒီးတၢ်မူအထူအယိာ် လၢသုစူၢ်က့ၤနာ်က့ၤယွၤအဖိခွါအမံၤအဃိလီၤ. ဒ်သိးဒီးပကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ် ပကဘၣ်နာ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. မးသဲခိၣ် 10 ဆၢဖိ 22, ဒီးသုကဘၣ်တၢ်သးဟ့သုလၢပှၤကညီခဲလၢာ်လၢယမံၤအဃိလီၤ. မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ် ကဘၣ်တၢ်အုၣ်က့ၤခီၣ်က့ၤအီၤလီၤ. တမ့ၢ်ထဲန့ၣ်လၢပနာ်ကစၢ်ယ့ၣ်ၡူးခရံာ်အမံၤဘၣ်. ပကဘၣ်အိၣ်တီအိၣ်လိၤဒီးအီၤတုၤလၢအကတၢၢ်တစုန့ၣ်လီၤ. အန့ၣ်မးန့ၣ်ဒီး ပကန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ်လီၤ. ယိၤဟၣ်ခိၣ် 6 အဆၢဖိ 29, ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယွၤအတၢ်မၤန့ၣ်မ့ၢ်အအံၤ, မ့ၢ်လၢသုကစူၢ်က့ၤနာ်က့ၤပှၤလၢအဝဲဒၣ်မၢလီၤအီၤတဂၤလီၤ. ယွၤအတၢ်ဘၣ်သးန့ၣ် ဒ်သိးဒီး ပကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဂီၢ်န့ၣ်လီၤ. ဒီး 2 ပ့းတရူးခိၣ် 1 အဆၢဖိ 10 ဒီး 11 န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, မၤသးဒ်န့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, ကျဲးစၢးမၤဂၢၢ်မၤကျၢၤတၢ်ကိးန့ၢ်သု, ဒီးတၢ်ဃုထၢသုဒိၣ်ဒၣ်တၢ်န့ၣ်တက့ၢ်. အဂ့ၢ်ဒ်အံၤ, သုမ့ၢ်မၤတၢ်တဖၣ်န့ၣ်ဒီး သုတလီၤဃံၤလၢၤဘၣ်နီတခီဘၣ်. အဂ့ၢ်ဒ်အံၤ, ဒ်န့ၣ်အသိး တၢ်ကပာ်ဖှိၣ်ဒီးသု ထူးထူးတီၤတီၤလၢတၢ်လဲၤနုာ်ဆူတၢ်အုၣ်က့ၤခီၣ်က့ၤ ကစၢ်ယ့ၣ်ၡူးခရံာ်အဘီအမုၢ်အထူအယိာ်အပူၤလီၤ. စီၤပ့းတရူးစ့ၢ်ကီးဟ့ၣ်ဂံၢ်ဘါပှၤလၢ ပကဘၣ်အိၣ်ဂၢၢ်ဆိးကျၢၤလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ဒ်သိးပကန့ၢ်ဘၣ် ယွၤအဘီအမုၢ်န့ၣ်လီၤ. ပမ့ၢ်ကွၢ်ဖဲဖဲအံၤန့ၣ် စီၤပီလူးနၢ်ပၢၢ်ဝဲဒၣ်တၢ်အုၣ်က့ၤခီၣ်က့ၤအကျဲမုၢ်မုၢ်နီၢ်နီၢ်န့ၣ်လီၤ. တချုးလၢပှၤမၤသံအီၤဘၣ်အခါန့ၣ် အသမူသကိးလၢအသ့ၣ်ညါသ့ၣ်တဖၣ် ပာ်တ့ၢ်ကွံာ်အီၤ ဒီးဟးသဒၣ်ကွံာ်အီၤန့ၣ်လီၤ. ဒီးဖဲဖဲအံၤအကွဲးလံာ်ဆူ စီၤတံၤမသ့းအိၣ်ဒီးစံးဝဲဒၣ်, ပမ့ၢ်ကွၢ်ဃီၤဖဲ 2 တံၤမသ့းခိၣ် 4 အဆၢဖိ 6 ဒီး 8 န့ၣ် စီၤပီလူးစံးဝဲဒၣ်ဒ်လဲၣ်ဃီလဲၣ်န့ၣ်, အဂ့ၢ်ဒ်အံၤ, ခဲကနံၣ်အံၤဒၣ်လဲာ် တၢ်လူလီၤဂာ်လီၤယၤ, ဒီးယက့ၤတၢ်အဆၢကတီၢ်ဘၣ်လံ. တၢ်ဒုးလၢအဂ့ၤန့ၣ်ယဒုးလံ. တၢ်ဃ့န့ၣ်ယဃ့လံ. ယပၢၤဃာ်တၢ်နာ်န့ၣ်လံ. တုၤအံၤဆူညါတၢ်တီတၢ်လိၤအခိၣ်တလုာ်လၢကစၢ်ပှၤစံၣ်ညီၣ်ကွီၢ်အတီအလိၤတဂၤ ကဟ့ၣ်လီၤယၤလၢမုၢ်တနံၤန့ၣ် အိၣ်ပာ်လီၤအသးလၢယဂီၢ်, ဒီးထဲယၤတဂၤဧိၤတမ့ၢ်ဘၣ်, မ့ၢ်ကယဲၢ်ပှၤလၢအအဲၣ်ဒိးတၢ်အိၣ်ဖျါခဲလၢာ်အဂီၢ်န့ၣ်လီၤ. စီၤပီလူးပာ်ဖျါထီၣ်ဝဲဒၣ် အနာ်တၢ်တုၤအကတၢၢ်, အဃ့တၢ်တုၤအကတၢၢ်, ဒီးအအိၣ်ဝဲဆိးကျၢၤလၢခရံာ်ပူၤတုၤအကတၢၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ်, အနာ်ဝဲဒၣ်လၢယွၤကဟ့ၣ်လီၤအီၤတၢ်မူအထူအယိာ် တၢ်မူအခိၣ်သလုးန့ၣ်လီၤ. တမ့ၢ်ထဲလၢအီၤတဂၤအဂီၢ်ဘၣ်, ပှၤတဂၤလၢ်လၢ်လၢ အိၣ်ဝဲဆိးကျၢၤလၢကစၢ်ယ့ၣ်ၡူးခရံာ်ပူၤတုၤတၢ်ကတၢၢ်တစုန့ၣ် ကဒိးန့ၢ်ဘၣ်ဝဲတၢ်မူအခိၣ်သလုးတခါအံၤန့ၣ်လီၤ. ပမ့ၢ်ကွၢ်စီၤပီလူးန့ၣ် အမ့ၢ်ပှၤတဂၤလၢနာ်ဝဲဒၣ်တၢ်အုၣ်က့ၤခီၣ်က့ၤမ့ၢ်ထဲတၢ်စူၢ်တၢ်နာ်ထဲတခါဧိၤလီၤ. တမ့ၢ်လၢပတၢ်ဂံၢ်တၢ်ဘါဘၣ်. ဘၣ်ဆၣ်သနာ်က့န့ၣ် အက့ၤကွၢ်ကဒါက့ၤဝဲဒၣ် အတၢ်အိၣ်ဂၢၢ်ဆိးကျၢၤ အတၢ်နာ် ဒ်ယွၤမၢလီၤအီၤအသိးန့ၣ် အအိၣ်မူဝဲဒၣ်န့ၣ်လီၤ. ပဝဲဒၣ်နၤယၤသ့ၣ်တဖၣ်စ့ၢ်ကီး ပကဘၣ်အိၣ်ဂၢၢ်ဆိးကျၢၤလၢပတၢ်စူၢ်တၢ်နာ်ပူၤ, ပကဘၣ်နာ်ကစၢ်ယ့ၣ်ၡူးခရံာ်, ပကဘၣ်မၤဒ်ကစၢ်ယ့ၣ်ၡူးခရံာ်အတၢ်နဲၣ်လီၤအသိးတုၤလၢတၢ်ကတၢၢ်တစုန့ၣ်လီၤ. ဖဲဖဲအံၤန့ၣ် တၢ်သံကွၢ်အိၣ်ထီၣ်စ့, ပသ့ၣ်ညါလၢတၢ်အုၣ်က့ၤခီၣ်က့ၤမ့ၢ်တၢ်ဟ့ၣ်ကလီလီၤ. ဒီးဖဲဖဲအံၤန့ၣ် ပှၤလၢအတူၢ်လိာ်ဝဲဒၣ်တၢ်ဟ့ၣ်တခါအံၤ, ဒီးပှၤလၢအတတူၢ်လိာ်တၢ်ဟ့ၣ်တခါအံၤန့ၣ် အဝဲသ့ၣ်တၢ်အိၣ်မူလီၤဆီလိာ်သးဒ်လဲၣ်ဃီလဲၣ်. ဒီးတၢ်သံကွၢ်လၢအမဲာ်ညါတခါအံၤန့ၣ် ပမ့ၢ်တူၢ်လိာ်တၢ်ဟ့ၣ်ကလီတခါအံၤန့ၣ်ဒီး တၢ်ဟ့ၣ်လၢအမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤတခါအံၤန့ၣ်ဒီး ပကဘၣ်အိၣ်မူဒ်လဲၣ်ဃီလဲၣ်. ယနာ်ယဲလၢ ပကသ့ၣ်ညါ ဒီးအိၣ်မူဒ် ယွၤအဲၣ်ဒိးပအိၣ်မူအသိးန့ၣ်လီၤ. တၢ်ဘျုးမ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်. ပှၤဆိကတၢၢ်သးခုစံးဘျုးလၢကစၢ်ယွၤဒိၣ်မးမ့ၢ်နီၤ, အဂ့ၢ်ဒ်အံၤလၢ ပန့ၢ်ထံၣ်လိာ်က့ၤသးလၢမုၢ်နံၤတၢ်မၤလိပူၤတဘျီကဒီးမ့ၢ်နီၤ. ဒီးမုၢ်နံၤတၢ်မၤလိလၢပကမၤလိအီၤတနံၤညါန့ၣ် အခိၣ်တီန့ၣ် ကဲဝဲဒၣ်ဒိကနၣ်လၢတၢ်သူၣ်အိၣ်သးအိၣ်မ့ၢ်နီၤ. အကဲဒၣ်မုၢ်ခံနံၤတၢ်မၤလိဒီး ပထံၣ်န့ၢ်အီၤဖဲ January 9 သီမ့ၢ်နီၤ. လၢလံာ်ယဲၢ်မိၤၡ့အပူၤန့ၣ်မ့ၢ်နီၤ, ပထံၣ်ဘၣ်ဝဲဒၣ်လၢစီၤမိၤၡ့န့ၣ်မ့ၢ်နီၤ, အဒုးသ့ၣ်နီၣ်ထီၣ်ဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်လၢ ကစၢ်ယွၤအတၢ်မၤလီၤလးလၢအပူၤကွံာ်မ့ၢ်နီၤ. ဒီးအါန့ၢ်ဝဲန့ၣ် စီၤမိၤၡ့န့ၣ် ဒုးနဲၣ်ဝဲဒၣ်ပှၤအံၣ်စရ့လးဖိလၢကစၢ်ယွၤန့ၣ်အဲၣ်ဝဲသ့ၣ်, ဒီးကစၢ်ယွၤန့ၣ် မိၣ်သးကဟုကယာ်အဝဲသ့ၣ်ဒိၣ်မးမ့ၢ်နီၤ. ဒီးပမ့ၢ်ကွၢ်ဝဲဖဲ ယဲၢ်မိၤၡ့အခိၣ် 28 အဆၢဖိ 1 တုၤဖဲ 14 ဖဲ ပထံၣ်ဘၣ်ဝဲဒၣ်လၢ စီၤမိၤၡ့န့ၣ် မိၣ်သးဝဲဒၣ်လၢယွၤအပှၤဂီၢ်မုၢ်သ့ၣ်တဖၣ်န့ၣ် ကနၢ်ပၢၢ်ဝဲဒၣ်လၢကစၢ်ယွၤန့ၣ် အိၣ်ဝဲဒၣ်လၢတၢ်ဆိၣ်ဂ့ၤအါအါဂီၢ်ဂီၢ်လၢအဝဲသ့ၣ်အဖီခိၣ်မ့ၢ်နီၤ. ဒီးပမ့ၢ်ဖးဝဲဖဲ ယဲၢ်မိၤၡ့အခိၣ် 28 အဆၢဖိ 1 ဖဲ ပထံၣ်ဘၣ်ဝဲဒၣ်လၢ အတဲပှၤ တၢ်မၤအသးလၢ နမ့ၢ်ဒိကနၣ်ယွၤနကစၢ်အကလုၢ်သပှၢ်တၢၢ်, ဒ်သိးနကတိၢ်န့ၢ် ဒ်သိးနကမၤ တၢ်မၤလိာ်ခဲလၢာ်လၢယမၤလိာ်နၤလၢမုၢ်မဆါတနံၤအံၤဒီး, ယွၤနကစၢ်ကပာ်ထီၣ်နၤလၢပှၤကိးကလုာ်ဒဲး လၢဟီၣ်ခိၣ်ချၢအဖီခိၣ်လီၤ. ပထံၣ်ဘၣ်ဖဲလၢတၢ်ဝဲအံၤန့ၣ် အဝဲဒုးနဲၣ်ပှၤလၢ ပကဘၣ်ပလီၢ်ပသးလၢပတၢ်ဃုထၢအဖီခိၣ်မ့ၢ်နီၤ. ဘၣ်မနုၤအဃိလၢပအိၣ်ဝဲဒၣ်လၢတၢ်ဃုထၢသဘျ့, ဒီးအါန့ၢ်ဝဲန့ၣ် ပတၢ်မူထူယိာ်န့ၣ် အိၣ်ဝဲဒၣ်လၢပတၢ်ဃုထၢအဖီခိၣ်စ့ၢ်ကီးမ့ၢ်နီၤ. ဒီးပမ့ၢ်ဒိကနၣ်ဝဲဒၣ်ကစၢ်ယွၤအကလုၢ်န့ၣ် အတၢ်အၢၣ်လီၤအီလီၤအိၣ်ဝဲဒၣ်လၢအဝဲကဆိၣ်ဂ့ၤပှၤအါအါဂီၢ်ဂီၢ်မ့ၢ်နီၤ. ထဲဒၣ်လၢပကဘၣ်တူၢ်လိာ်ဝဲဒၣ်အတၢ်ဆိၣ်ဂ့ၤခီဖျိဝဲဒၣ်လၢ တၢ်ဒိကနၣ် ဒီးတၢ်အိၣ်မူမၤပိာ်ထွဲဝဲဒၣ်အကလုၢ်မ့ၢ်နီၤ. ဖဲဖဲအံၤမ့ၢ်နီၤ ကစၢ်ယွၤန့ၣ် အဝဲတဃ့ပှၤတၢ်လၢအကီအခဲကဲစိာ်လၢပကမၤနီတမံၤဘၣ်မ့ၢ်နီၤ. ဒီးပမ့ၢ်ကွၢ်ဝဲဒၣ်ဖဲ ယဲၢ်မိၤၡ့အခိၣ် 30 အဆၢဖိ 11 တုၤဖဲ 14 ဖဲအတဲပှၤ, အဂ့ၢ်ဒ်အံၤ, တၢ်မၤလိာ်လၢယမၤလိာ်နၤလၢမုၢ်မဆါတနံၤအံၤ, တအိၣ်သဒၢဘၣ်ဒီးနၤဘၣ်, တအိၣ်လၢအယံၤဘၣ်, တအိၣ်လၢမူခိၣ်လၢနကစံး, မ့ၢ်မတၤကလဲၤထီၣ်ဆူမူခိၣ်, ဒီးဟဲစိာ်ဆူပအိၣ်, ဒ်သိးပကနၢ်ဟူဒီးတိၢ်န့ၢ်တဂၤလဲၣ်န့ၣ်ဘၣ်. တအိၣ်လၢပီၣ်လဲၣ်ဝၣ်ဘးခီလၢနကစံး, မ့ၢ်မတၤကလဲၤခီဂာ်ပီၣ်လဲၣ်လၢပဂီၢ်, ဒီးဟဲစိာ်အီၤဆူပအိၣ်ဒ်သိးပကနၢ်ဟူဒီးတိၢ်န့ၢ်တဂၤလဲၣ်န့ၣ်ဘၣ်. မ့မ့ၢ်တၢ်ကတိၤန့ၣ်အိၣ်ဘူးဒီးနၤဖဲနထးခိၣ်, ဒီးလၢနသးကံၢ်ပူၤ, ဒ်သိးနကတိၢ်န့ၢ်အီၤလီၤ. ပထံၣ်ဘၣ်ဖဲလၢ ကစၢ်ယွၤန့ၣ် အဝဲတဲပှၤတၢ်လၢအညီလၢပကမၤပိာ်ထွဲစ့ၢ်ကီးလီၤမ့ၢ်နီၤ. ပမ့ၢ်ကွၢ်ဝဲဒၣ်အါန့ၢ်ဝဲန့ၣ်မ့ၢ်နီၤ, ကစၢ်ယွၤန့ၣ် အတၢ်အၢၣ်လီၤန့ၣ်, အတၢ်အၢၣ်လီၤအပူၤန့ၣ် အဝဲအိၣ်ဝဲဒၣ်လၢတၢ်ဆိၣ်ဂ့ၤ, ဒီးအိၣ်စ့ၢ်ကီးဝဲဒၣ်လၢတၢ်ဟ့ၣ်ပလီၢ်မ့ၢ်နီၤ. ဒီးတၢ်ဟ့ၣ်ပလီၢ်န့ၣ် အဝဲဒုးနဲၣ်ဖျါထီၣ်ဝဲဒၣ်ယွၤအပှၤဂီၢ်မုၢ်လၢ တၢ်ကမၤအသးဒီးအဝဲသ့ၣ်မနုၤသ့ၣ်တဖၣ်လဲၣ်မ့ၢ်နီၤ, လၢအဝဲသ့ၣ်တဖၣ်န့ၣ် မ့ၢ်တတိၢ်န့ၢ်ဝဲဒၣ် ကစၢ်ယွၤအကလုၢ်ဘၣ်န့ၣ်မ့ၢ်နီၤ. ဒီးပမ့ၢ်ဖးဝဲဖဲ 1 မိၤၡ့ အခိၣ် 28 အဆၢဖိ 15 တုၤဖဲ 68 န့ၣ် ပကထံၣ်ဘၣ်ဝဲဒၣ် တၢ်ကမၤပိာ်ထွဲအသ့ၣ်အခံလၢအမ့ၢ်တတိၢ်န့ၢ်ဝဲဒၣ်ကစၢ်ယွၤအတၢ်မၤလိာ်ဘၣ်န့ၣ်မ့ၢ်နီၤ. ဒီးပထံၣ်ဘၣ်ဖဲလၢယွၤအပှၤဂီၢ်မုၢ်န့ၣ် မ့ၢ်မၤတၢ်န့ၣ်ဘၣ် ဒီးမ့ၢ်ထီဒါအီၤန့ၣ် ဒ်သိးလၢ အဝဲသ့ၣ်အတၢ်ဃုထၢကစၢ်ဒၣ်ဝဲ ဒီးအသကဲးပဝးလၢအတဂ့ၤဘၣ်အဝဲအံၤန့ၣ်မ့ၢ်နီၤ, ကဒုးကဲထီၣ်န့ၢ်အဝဲသ့ၣ် ဒီးတၢ်တဂ့ၤဘၣ်ကပိာ်ထွဲထီၣ်ဝဲဒၣ် လၢအတၢ်ဃုထၢဝဲအံၤအခံမ့ၢ်နီၤ. အဃိန့ၣ်မ့ၢ်နီၤ ပထံၣ်ဘၣ်ဝဲဒၣ်လၢ ပမ့ၢ်မၤပိာ်ထွဲဝဲဒၣ် ကစၢ်ယွၤအတၢ်အၢၣ်လီၤအီလီၤန့ၣ်မ့ၢ်နီၤ ပကထံၣ်ဘၣ်တၢ်ဆိၣ်ဂ့ၤဖဲ 1 မိၤၡ့ အခိၣ် 28 အဆၢဖိ 1 တုၤဖဲ 14 ဖဲန့ၣ်မ့ၢ်နီၤ. မ်ပကစၢ်က့ၤဖးဖဲန့ၣ် ဒီးပမ့ၢ်တမၤပိာ်ထွဲဝဲဒၣ်ကစၢ်ယွၤဘၣ် ပမ့ၢ်ထီဒါအီၤန့ၣ် ပကထံၣ်ဘၣ်ဝဲဒၣ်တၢ်ဆိၣ်အၢလၢကပိာ်ထွဲထီၣ်အခံန့ၣ်ဖဲ 1 မိၤၡ့ အခိၣ် 28 အဆၢဖိ 15 တုၤဖဲ 68 မ့ၢ်နီၤ. အဃိန့ၣ်ဖဲမ့ၢ်နီၤ ဖဲယိၤဟၣ်အခိၣ် 14 အဆၢဖိ 15 ဖဲအတဲပှၤ ဒီးကစၢ်ခရံာ်တဲပှၤလၢ သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်တဖၣ်တက့ၢ်နီၤ. ပထံၣ်ဘၣ်ဖဲလၢကစၢ်ခရံာ်န့ၣ် အဝဲထိၣ်ဂဲၤပသးခီဖျိဝဲဒၣ်လၢတၢ်အဲၣ်မ့ၢ်နီၤ အတဲပှၤ သုမ့ၢ်အဲၣ်ယၤဒီးတိၢ်န့ၢ်တၢ်မၤလိာ်တဖၣ်တက့ၢ်နီၤ. အဃိန့ၣ်မ့ၢ်နီၤ တနံၤညါအံၤ လၢမုၢ်တနံၤညါအံၤတၢ်မၤလိာ်န့ၣ်မ့ၢ်နီၤ မ်ပကမၤပိာ်ထွဲဝဲဒၣ် တၢ်သၢခါမ့ၢ်နီၤ. ဘၣ်မနုၤအဃိလဲၣ် တၢ်ဆိၣ်ဂ့ၤန့ၣ် ပိာ်ထွဲထီၣ်အခံခီဖျိဝဲဒၣ်လၢတၢ်ဒိကနၣ်အဖီခိၣ်မ့ၢ်နီၤ. တၢတၢတခါန့ၣ်နီၤ မ်ပကကနၣ်ဝဲဒၣ်ကစၢ်ယွၤ ဒီးတိၢ်န့ၢ်ဝဲဒၣ်အတၢ်မၤလိာ်မ့ၢ်နီၤ. ပထံၣ်န့ၢ်ဖဲ 1 မိၤၡ့ အခိၣ် 28 အဆၢဖိ 1 ဒီးခံထံၣ်တထံၣ်န့ၣ် မ်ပကအိၣ်မူလီၤပလိာ်ဒီးကစၢ်ယွၤအတၢ်ဘၣ်သးမ့ၢ်နီၤ. ပထံၣ်န့ၢ်ဖဲအဆၢဖိ 9 ဒီးသၢထံၣ်တထံၣ်န့ၣ်မ့ၢ်နီၤ မ်ပကအိၣ်ဒီးယွၤထဲတဂၤ ဒီးမ်ပကပာ်ယွၤလၢနီၣ်ဂံၢ်တၢလၢပတၢ်အိၣ်မူပူၤမ့ၢ်နီၤ. မ်ပသုတဃုထၢတၢ်အဂၤဒိၣ်န့ၢ်ဒံးကစၢ်ယွၤလၢပတၢ်အိၣ်မူတဂ့ၤမ့ၢ်နီၤ. ဒီးမ်ပသုတအိၣ်ဒီးကစၢ်အဂၤတဖၣ်လၢယွၤအမဲာ်ညါတဂ့ၤမ့ၢ်နီၤ. ပထံၣ်န့ၢ်ဖဲအဆၢဖိ 19 မ့ၢ်နီၤ. အဃိန့ၣ် ပတၢ်မၤလိာ်တဘျီညါဒ်ပှဲၤပှဲၤအံၤဒီး မ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ်မ့ၢ်နီၤ. ဂ့ၤလံ, အခဲအံၤ ပကလဲၤကဒီးဆူမုၢ်သၢနံၤ, တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ယူးယီၣ်မၤလၤကပီၤယွၤ. ပကဖးဒိကနၣ်သကိးလံာ်စီဆှံ တဆၢခံဆၢ ပထံၣ်န့ၢ်အီၤလၢ ကတိၤဒိခိၣ် 3 ဆၢဖိ 9 တုၤလၢ 10, ကတိၤဒိခိၣ် 3 ဆၢဖိ 9 တုၤလၢ 10 တဲဘၣ်ပှၤဒ်အံၤ, မၤလၤကပီၤယွၤလၢနစုလီၢ်နခီၣ်ခိၣ်, ဒီးလၢနတၢ်အါထီၣ်ခဲလၢာ်အတၤသၣ်စိတက့ၢ်. တုၤနစု နသိၣ်အိၣ်ဖီအိၣ်ကပှဲၤဒီးတၢ်အါကလဲာ်, ဒီးနနီၢ်ဆံၣ်စပံးသၣ်န့ၣ်ကပှဲၤလုၢ်ကွံာ်ဒီးစပံးထံအသီလီၤ. ကစၢ်ယွၤအဲၣ်ဒိးနာ်ယၤပဝဲဒၣ်ကိးဂၤဒဲးလၢ ပကမၤလၤကပီၤလၢပတၢ်စုလီၢ်ခီၣ်ခိၣ်, ဒီးပတၢ်အါထီၣ်ခဲလၢာ်အတၤသၣ်စိန့ၣ်လီၤ. တၢ်အါထီၣ်ခဲလၢာ်အတၤသၣ်စိန့ၣ် အခီပညီမ့ၢ်တၢ်မနုၤလဲၣ်. ကစၢ်ယွၤအဲၣ်ဒိးနာ်ယၤပဝဲဒၣ်ကိးဂၤဒဲးလၢ ပကပာ်အီၤလၢနီၣ်ဂံၢ်တၢ, ပကပာ်အီၤအဆိကတၢၢ်လၢပတၢ်ပၢဘၣ်သ့ၣ်တဖၣ်ခဲလၢာ်အပူၤ, ဒီးပကပာ်ပနီၣ်အီၤဒ်အမ့ၢ်ဝဲဒၣ်တၢ်ခဲလၢာ်ကစၢ်န့ၣ်လီၤ. တၢ်ပာ်ကစၢ်ယွၤလၢနီၣ်ဂံၢ်တၢ, ဒီးတၢ်ပာ်ကစၢ်ယွၤအဆိကတၢၢ်န့ၣ် အခီပညီန့ၣ်မ့ၢ်ဝဲဒၣ် ပစူၢ်ပနာ်ယွၤလၢပသးဒီဖျၢၣ်ညါ, ဒီးပတသန့ၤထီၣ်ပသးလၢ ပဂံၢ်ပဘါဒီးပတၢ်ကူၣ်တၢ်ဆးသ့ၣ်တဖၣ်န့ၣ်ဘၣ်. ကတိၤဒိခိၣ် 3 ဆၢဖိ 5 ဒီး 6 တဲဘၣ်ပှၤဒ်အံၤ, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်ဒီး အဝဲဒၣ်ကမၤလိာ်နကျဲလီၤ. အဒိ ပလဲၤမၤတၢ်ဒီးပန့ၢ်ဝဲဒၣ်စ့တမၢလီၤ. ပန့ၢ်စ့တမၢအဃိန့ၣ် ပကဘၣ်ဟ့ၣ်ဝဲဒၣ်တၢ်ဆံဆဲၣ်ပူတပီၢ်လီၤ. တချုးဒံးလၢ ပသူစ့လၢပလဲၤမၤန့ၢ်သ့ၣ်တဖၣ်ဒံးဘၣ်န့ၣ်, ပကဘၣ်ပာ်ဝဲဒၣ်တၢ်ဆံဆဲၣ်ပူတပီၢ်အဆိကတၢၢ်လၢယွၤအဂီၢ်န့ၣ်လီၤ. တမ့ၢ်လၢ ပသူစ့လၢပလဲၤမၤန့ၢ်သ့ၣ်တဖၣ်ဝံၤမးဒီး အအိၣ်တ့ၢ်က့ၤတပီၢ်မး ပလဲၤဟ့ၣ်တၢ်ဆံဆဲၣ်ပူ တမ့ၢ်ဒ်န့ၣ်ဘၣ်. အခီပညီန့ၣ် တချုးလၢပသူလၢာ်ဝဲဒၣ်စ့သ့ၣ်တဖၣ်, တချုးလၢပသူစ့လၢပလဲၤမၤန့ၢ်သ့ၣ်တဖၣ်ဒံးဘၣ်န့ၣ်, အဆိကတၢၢ်န့ၣ် ပကဘၣ်ပာ်ဝဲဒၣ် တၢ်ဆံဆဲၣ်ပူတပီၢ်န့ၣ် အဆိကတၢၢ်လၢယွၤအဂီၢ်လီၤ. တချုးလၢပမၤတၢ်နီတမံၤဒံးဘၣ်န့ၣ် ပကဘၣ်ပာ်ဝဲဒၣ်တၢ်ဆံဆဲၣ်ပူတပီၢ်န့ၣ် အဆိကတၢၢ်လၢယွၤအဂီၢ်န့ၣ်လီၤ. ပမ့ၢ်ပာ်ကစၢ်ယွၤလၢနီၣ်ဂံၢ်တၢ, ဒီးတၢ်လၢအဘၣ်ဃးဒီးယွၤသ့ၣ်တဖၣ်န့ၣ် ပမ့ၢ်ပာ်အီၤလၢအဆိကတၢၢ်န့ၣ် ကစၢ်ယွၤအၢၣ်လီၤပှၤလၢ ကစၢ်ယွၤကဆိၣ်ဂ့ၤပှၤ ဒီးတၢ်လၢအအိၣ်လီၤတဲာ်ဒီးပှၤသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. ကဲ ခဲအံၤပကမၤလိကဒီး တၢ်မၤလိလၢဘၣ်ဃးဝဲဒၣ်ဒီးတၢ်ဆံဆဲၣ်ပူ, တၢ်ဆံဆဲၣ်ပူတၢ်အၢၣ်လီၤအီလီၤ, ဒီးကစၢ်ယွၤနီၢ်ကစၢ်ဒၣ်ဝဲနီၤ မၤတၢ်အၢၣ်လီၤအီလီၤဒီးပှၤ ဒီးပဝဲဒၣ် ကစၢ်ယွၤကဆိၣ်ဂ့ၤပှၤ ပမ့ၢ်မၤဒ်အံၤ, ဒီးဖဲအံၤန့ၣ် တၢ်တခါလၢပ ပၣ်ဃုာ်ဝဲလၢတၢ်အၢၣ်လီၤအီလီၤအကျါန့ၣ် တၢ်စံးဆၢပူတပူနီၤ. ခီပညီန့ၣ် ပာ်ဖျါထီၣ်ဝဲဒၣ် တၢ်စံးဆၢပူတပူန့ၣ် ပာ်ဖျါထီၣ်ဝဲဒၣ် ပနီၢ်ကစၢ်ဒၣ်ဝဲ ပနီၢ်သး အတၢ်ဘူးတၢ်တံၢ်ဒီးယွၤထဲလဲၣ်, ခီဖျိလၢတၢ်စံးဆၢပူတပူန့ၣ် အခီပညီန့ၣ် ပအဲၣ်ကစၢ်ယွၤထဲလဲၣ်, လၢနီၢ်သးတပၤန့ၣ် ပဘူးပတံၢ်ဒီးယွၤထဲလဲၣ်န့ၣ် ပာ်ဖျါထီၣ်ဝဲဒၣ်လၢပတၢ်ဟ့ၣ်ဆၢက့ၤ, ပတၢ်ဟ့ၣ်ကဒါက့ၤ, ပတၢ်ဟ့ၣ်ကဒါက့ၤကစၢ်ယွၤ လၢတၢ်စံးဆၢပူတပူ တၢ်ဘူၣ်မၤတီၢ်သ့ၣ်တဖၣ်. ဖဲအံၤန့ၣ် ဝံၤမၤလကံ အဆၢဒိၣ် 3 အဆၢဖိ 7 ပူၤန့ၣ် ပကဖးဖဲန့ၣ်နီၤ. လၢသုပၢ်တဖၣ်အမုၢ်နံၤလံၤလံၤန့ၣ် သုလုၢ်သ့ၣ်ခါပတာ်ယတၢ်မၤလိာ်တဖၣ်, ဒီးတတိၢ်န့ၢ်ဘၣ်အီၤဘၣ်နီၤ. ဟဲက့ၤကဒါက့ၤဆူယအိၣ်တက့ၢ်, ဒီးယကဟဲက့ၤကဒါက့ၤဆူသုအိၣ်န့ၣ် တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်နီၤ. ဒီးသုစံး, ပကဟဲက့ၤဒ်လဲၣ်နီၤ. ယွၤတဲဝဲဒၣ်နီၤ, သုတဒိနာ်ကလုၢ်ဘၣ်, သုတမၤပိာ်ထွဲယခံဘၣ်. ဟဲက့ၤလၢယအိၣ်, ဒီးယကဟဲက့ၤဒၣ်လၢသုအိၣ်စ့ၢ်ကီးလီၤ. ဒီးပှၤဂီၢ်မုၢ်ယွၤ ပှၤဂီၢ်မုၢ်တၢ်သံကွၢ်ဟီန့ၣ်နီၤ, ပကဘၣ်ဟဲက့ၤလၢနအိၣ်န့ၣ်လဲၣ်, ပကဘၣ်ဟဲက့ၤဟ့ၣ်နၤဒ်လဲၣ်, ပကဘၣ်မၤဒ်လဲၣ်, ခီပညီန့ၣ်နီၤ. ဒီးယွၤတဲဝဲဒ်လဲၣ်ဖဲန့ၣ်နီၤ, ဖဲအဆၢဖိ 8 နီၤ, ပှၤကညီကဟုၣ်ယွၤအတၢ်စ့ၢ်ကီးဧါနီၤ. ယွၤသူဝဲဒၣ် လံာ်စီဆှံသူဝဲတၢ်ကတိၤတဖျၢၣ်ဒိၣ်မးနီၤ, ဟုၣ်တၢ်, ပှၤကညီကဟုၣ်ယွၤအတၢ်စ့ၢ်ကီးဧါ. ဘၣ်ဆၣ်ဒီးသုဟုၣ်လံယတၢ်လံနီၤ, ပဟုၣ်လံတၢ်လံနီၤ. ယွၤကတိၤဒီးပှၤဂီၢ်မုၢ်တဖၣ်န့ၣ်နီၤ, သုဟုၣ်လံတၢ်လံနီၤ, ပှၤဂီၢ်မုၢ်တဖၣ်န့ၣ် ကဆိကမိၣ်ဝဲဒ်လဲၣ်ဖဲ, ဒီးသုစံးနီၤ, ပဟုၣ်နတၢ်လၢမနုၤလဲၣ်နီၤ, အဝဲသ့ၣ်တနၢ်ပၢၢ်ဘၣ်. ပကဘၣ်ဟဲက့ၤလၢနအိၣ်ဒ်လဲၣ်, ပကဘၣ်မၤန့ၢ်က့ၤနၤတၢ်ဒ်လဲၣ်. ယွၤတဲဝဲဒၣ်နီၤ, သုဟုၣ်လံတၢ်လံနီၤ, အဝဲသ့ၣ်တနၢ်ပၢၢ်ဘၣ်, ပဟုၣ်နတၢ်လၢမတၤဒ်လဲၣ်နီၤ, အဝဲသ့ၣ်ကွၢ်ဝဲဒၣ်ဖဲန့ၣ်. ဒီးယွၤစံးဝဲဒ်လဲၣ်နီၤ, လၢတၢ်စံးဆၢပူတပူ, ဒီးလၢတၢ်မၤဘူၣ်တဖၣ်လီၤ. လၢတၢ်စံးဆၢပူဒီးတၢ်မၤဘူၣ်တဖၣ်လီၤ. အဃိ ကစၢ်ယွၤနီၢ်ကစၢ်ဒၣ်ဝဲဒၣ်အတၢ်အၢၣ်လီၤအီလီၤအိၣ်ဖဲစ့ၢ်ကီးလီၤ. သုမ့ၢ်မၤဒ်အံၤဒီး သုမ့ၢ်ဟဲက့ၤလၢယအိၣ်ဒီး သုမ့ၢ်ဟဲက့ၤဟ့ၣ်တၢ်လၢယအိၣ်ဒီးနီၤ, ယကဟဲက့ၤလၢသုအိၣ်လီၤ. ယကဟ့ၣ်လီၤတၢ်လၢသုအိၣ်စ့ၢ်ကီးလီၤ. အဃိယွၤအတၢ်အၢၣ်လီၤအိၣ်ဖဲစ့ၢ်ကီးလီၤ. ဒီးဖဲအံၤန့ၣ် ပှၤသ့ၣ်တဖၣ်န့ၣ် အဝဲသ့ၣ်တနၢ်ပၢၢ်ဘၣ်ဒီးယွၤန့ၣ် စံးပၠးအဝဲသ့ၣ်ဖဲလီၤ. လၢတၢ်စံးဆၢပူဒီးတၢ်မၤဘူၣ်မၤတီၢ်သ့ၣ်တဖၣ်လီၤ. ဒီးနမ့ၢ်စဲးဖးန့ၣ်နီၤ, ဆၢဖိ 9 နီၤ, သုဘၣ်တၢ်ဆိၣ်အၢ သုသပှၢ်တၢၢ်လီၤ. အဂ့ၢ်ဒ်အံၤနီၤ, သုဝဲဒၣ်အံၤ ပှၤတကလုာ်ခဲလၢာ်အံၤ သုဟုၣ်လံယတၢ်လံနီၤ. ဆၢဖိ 10, ဟဲစိာ်တၢ်စံးဆၢပူတပူခဲလၢာ်ဆူတၢ်ပာ်ဖှိၣ်အဟံၣ်အပူၤ, ဒ်သိးတၢ်အီၣ်ကအိၣ်လၢယဟံၣ်ပူၤတက့ၢ်နီၤ. ဒီးယကအိးထီၣ်မူခိၣ်တၢ်ထူၣ်ဖျိဒီး လူလီၤန့ၢ်သုလၢတၢ်ဆိၣ်ဂ့ၤ တုၤအလီၢ်တတြီၢ်ဘၣ်, ယကအိးထီၣ်ဘၣ်လဲၣ်န့ၣ်, မၤကွၢ်ယၤလၢတၢ်တမံၤန့ၣ်တက့ၢ်, တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်နီၤ. မၤကွၢ်ယၤ, ယွၤစံးဝဲဒၣ်, ဒီးမၤကွၢ်ယၤ ဒီးယကဟ့ၣ်လီၤသုအါအါဂီၢ်ဂီၢ်, သုပာ်မးတကြီလၢၤဘၣ်. နမၤကွၢ်ယၤ တၢ်တခါလၢယွၤဃ့ဝဲဒၣ်လၢနၤယၤပှၤနီၤ, ပကမၤကွၢ်အီၤ, ယွၤသ့ၣ်ညါဝဲဒၣ်, ပဝဲဒၣ်ပှၤဟီၣ်ခိၣ်ဖိနီၤ, အိၣ်ဒီးတၢ်ဒဲးဘးအက့ၢ်အဂီၤ, တၢ်ဒဲးဘးတၢ်ဂံၢ်စၢ်ဘါစၢ်လၢနီၤ, တၢ်သူၣ်လိာ်သးကွံ, တၢ်အဲၣ်ကျိၣ်အဲၣ်စ့သ့ၣ်တဖၣ်ကအိၣ်ဝဲဒၣ်လီၤ. ဒီးယွၤတဲဝဲဒၣ်မၤကွၢ်ယၤနီၤ, ယကဘၣ်သးဟ့ၣ်လီၤသုတၢ်ဆိၣ်ဂ့ၤအါအါဂီၢ်ဂီၢ်နီၤ, ဒီးဒ်တၢ်အၢၣ်လီၤအိၣ်အသိးစ့ၢ်ကီးန့ၣ် သုဘၣ်ဟ့ၣ်ကဆၢက့ၤယၤစ့ၢ်ကီး, လၢတၢ်လုၢ်ဟံၣ်ပူၤန့ၣ် ကပှဲၤဒီးတၢ်အီၣ်တၢ်အီ, ကပှဲၤဒီးတၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ် သုဘၣ်သးဆိၣ်ဂ့ၤဆိၣ်ဝါ, သုမ့ၢ်ဘၣ်သးတၢ်ဆိၣ်ဂ့ၤဆိၣ်ဝါဒီးနီၤ, ဟ့ၣ်ဆၢက့ၤယၤ လၢတၢ်စံးဆၢပူတပူဒီးတၢ်မူမၤတီၢ်သ့ၣ်တဖၣ်, ဒီးယွၤန့ၣ်အၢၣ်လီၤဝဲဖဲလၢကမၤန့ၢ်ပှၤလီၤ. ဒီးမ့ၢ်စဲးကွၢ်ဒီးန့ၣ်နီၤ လၢဆၢဖိ 11 န့ၣ်ဒီး, ဒီးယကသိၣ်ဃီၣ်တၢ်မၤဟးဂီၤတၢ်လၢသုဃိ, ဒီးတမၤဟးဂီၤဘၣ်ဝဲလၢ သုဟီၣ်ခိၣ်အတၤသၣ်ဘၣ်, ဒီးသုစပံးမုၢ်စပံးအလီၢ်ပူၤန့ၣ်နီၤ အသၣ်တလီၤဘီဘၣ်, ဒီးတၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်. ဒီးဆၢဖိ 12 န့ၣ်ဒီး ပှၤကိးကလုာ်ဒဲးကကိးသုလၢတၢ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, သုကကဲထီၣ်ထံဂိၤကီၢ်ဂီၤလၢအဘၣ်တၢ်အသးလီၤ. တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်နီၤ, ယွၤတဲဝဲဒၣ်သုကကဲထီၣ်တၢ်ဆိၣ်ဂ့ၤ, သုကအိၣ်ဘီအိၣ်ညီဘၣ်, သုကဘၣ်ဆိၣ်ဂ့ၤဆိၣ်ဝါ, သုမ့ၢ်ဟဲက့ၤဒီး ဟ့ၣ်ဆၢက့ၤယၤလၢတၢ်စံးဆၢပူတပူ ဒီးတၢ်ဘူၣ်မၤတီၢ်သ့ၣ်တဖၣ်. အဃိန့ၣ် ပမ့ၢ်ကွၢ်န့ၣ်ညီညီဖိလီၤ. သနာ်က့န့ၣ် အါစုအါဘျီန့ၣ် ပဂီၢ်န့ၣ်ကဲဝဲတၢ်တခါလၢအကီလီၤ. အဃိလံာ်စီဆှံတဲဝဲဒၣ် တုၤဒၣ်လဲာ်လၢယွၤတဲဝဲဒၣ် မၤကွၢ်ယၤ. အဃိဒီပုၢ်ဝဲၢ်သ့ၣ်နီၤ, တၢ်ဂံၢ်ဘါတၢ်မၤလိလၢနၤယၤအဂီၢ်လၢတနံၤညါအံၤနီၤ, ပကဘၣ်မၤကွၢ်ယွၤ. ဘၣ်မနုၤလၢမ့ၢ်ကွၢ်လၢ လံာ်ခိၣ်နၢ်တၢ်ခိၣ် 31 ပူၤန့ၣ် ထံၣ်ဖဲန့ၣ်နီၤ, စီၤပၤဃံးစကံယၤ, ဖဲအဝဲသ့ၣ်ဒီးပှၤယူဒၤဖိသ့ၣ်တဖၣ်န့ၣ်နီၤ, ယွၤပှၤဂီၢ်မုၢ်တဖၣ်န့ၣ် မူထီၣ်ဂဲၤထီၣ်ဝဲဒၣ်လၢနီၢ်သးတပၤ, ဒီးအဝဲသ့ၣ်ဆီတလဲက့ၤအဝဲသ့ၣ်တၢ်အိၣ်မူ, ဒီးအဝဲသ့ၣ်ဟဲက့ၤဒီးမၤဘူၣ်ဝဲဒၣ် တၢ်ဆၢဂ့ၤ ဟဲက့ၤပာ်ဖှိၣ်က့ၤတၢ်စံးဆၢပူသ့ၣ်တဖၣ်, ဒီးတၢ်မူမၤတီၢ်သ့ၣ်တဖၣ်အခါဒီးနီၤ, ယွၤန့ၣ်ဆိၣ်ဂ့ၤအဝဲသ့ၣ်လီၤ. အဃိယွၤတဲဝဲဒၣ်ဖဲန့ၣ်နီၤ, မၤကွၢ်အီၤ. အဃိဒီပုၢ်ဝဲၢ်သ့ၣ်နီၤ, မၤကွၢ်ယွၤလၢယွၤတၢ်စံးဆၢပူ ဒီးတၢ်ဘူၣ်မၤတီၢ်, ဒီးပကဘၣ်ဆိၣ်ဂ့ၤလီၤ. အဝဲန့ၣ်မ့ၢ်ဝဲဒၣ်ယွၤအကလုၢ်, တမ့ၢ်ယကလုၢ်ဘၣ်, ယွၤစံးဝဲဒၣ် ဒီးယွၤတဲဝဲဒၣ်လီၤ. အဃိမၤကွၢ်ယွၤ, ဒီးယနာ်သပှၢ်တၢၢ်လၢပကဘၣ်ဆိၣ်ဂ့ၤလီၤ. မ်ကစၢ်ယွၤဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး. ခဲအံၤပကလဲၤလၢမုၢ် 5 နံၤတၢ်မၤလိ, တနွံညါအံၤမုၢ် 5 နံၤအတၢ်မၤလိ တဲဝဲလၢဃုဆိသုဝဲတက့ၢ်, ဃုဆိသုဝဲတက့ၢ်. ပမ့ၢ်ကွၢ်လၢကစၢ်ယ့ၣ်ၡူးခရံာ်အတၢ်အိၣ်မူလၢဟီၣ်ခိၣ်တဘ့ၣ်အံၤအခါန့ၣ်, ပှၤလၢပိာ်အခံသ့ၣ်တဖၣ်န့ၣ် အါဒၣ်တက့ၢ်န့ၣ် မ့ၢ်ဒၣ်ပှၤကညီယိယိဖိ, ပှၤမုၢ်ဆ့ၣ်မုၢ်ဂီၤ, ဒီးမ့ၢ်စ့ၢ်ကီးပှၤတဒူၣ်လၢကစၢ်ယ့ၣ်ၡူးခရံာ်လုၢ်အီၣ်လုၢ်အီဝဲသ့ၣ်လၢကစၢၢ်ခိၣ်အလိၤ, ဒီးမ့ၢ်စ့ၢ်ကီးပှၤတဒူၣ်လၢ အလဲၤကနၣ်ကစၢ်ယ့ၣ်ၡူးခရံာ်တၢ်ဃီတၢ်ရၢလၢကစၢၢ်ခိၣ်အလိၤသ့ၣ်တဖၣ်စ့ၢ်ကီးသ့ၣ်တဖၣ်န့ၣ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ်ထံၣ်ဝဲလၢ ဟီၣ်ခိၣ်တဘ့ၣ်အံၤ ပှၤဟီၣ်ခိၣ်ဖိသ့ၣ်တဖၣ်အံၤ ပဝဲနၤယၤမုၢ်မဆါတနံၤညါစ့ၢ်ကီး ထံၣ်ဝဲလၢပဝဲသ့ၣ်တဖၣ်န့ၣ် ပသးကိၢ်သးဂီၤလၢ ခဲမုၢ်ဆ့ၣ်အဂီၢ် ပကအီၣ်ဘၣ်မနုၤလဲၣ်, ပကကူဘၣ်သူးဘၣ်မနုၤလဲၣ်, ဒီး တနံၤဂီၢ်တနံၤဂီၢ်န့ၣ် ပတၢ်ကိၢ်တၢ်ဂီၤသ့ၣ်တဖၣ်န့ၣ် လုာ်ဘၢကွံာ်ပှၤလီၤ. ကစၢ်ယ့ၣ်ၡူးခရံာ်အံၤ တအဲၣ်ဒိးဟ့ၣ်ကူၣ်ဝဲ, အဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲလၢမနုၤလဲၣ်. ပကကွၢ်ဖဲ မးသဲအဆၢဒိၣ် 6 ဆၢဖိ 25 န့ၣ်, မၤသးဒ်န့ၣ်ဒီး ယစံးဘၣ်သု, သုကအီၣ်ဘၣ်ဒ်လဲၣ်, မ့ၢ်သုကအီဘၣ်ဒ်လဲၣ်န့ၣ် သုတဘၣ်ယိၣ်လၢသုသးသမူအဂီၢ်တဂ့ၤ. မ့ၢ်သုကကူဘၣ်သူးဘၣ်ဒ်လဲၣ်ဒ်လဲၣ်န့ၣ် သုတဘၣ်ယိၣ်လၢသုနီၢ်ခိအဂီၢ်တဂ့ၤ. ပသးသမူအံၤဂ့ၤန့ၢ်တၢ်အီၣ်တၢ်အီ, ဒီးပနီၢ်ခိအံၤဂ့ၤန့ၢ်တၢ်ကူတၢ်သိးတမ့ၢ်ဘၣ်ဧါ. ကစၢ်ယ့ၣ်ၡူးခရံာ်တဲပှၤလၢတဘၣ်ကိၢ်တဂ့ၤ, လၢတနံၤဂီၢ်တနံၤဂီၢ်လၢ ခဲမုၢ်ဆ့ၣ်တၢ်ပကအီၣ်ဘၣ်မနုၤလဲၣ်, ပကကူဘၣ်သူးဘၣ်မနုၤလဲၣ် တဘၣ်ကိၢ်တဂ့ၤ. ပကနဲပသးသမူန့ၣ် အရ့တဒိၣ်န့ၢ်ဒံးတၢ်ဃၣ်ဃၢၤယၤနီၤ. ပကကူဘၣ်သူးဘၣ်အဂီၢ်စ့ၢ်ကီးကိၢ်တဂ့ၤနီၤ. ပမ့ၢ်စဲးဖးန့ၣ် ပကထံၣ်ဘၣ်လၢကစၢ်ယ့ၣ်ၡူးခရံာ်တဲဝဲလၢ ထိၣ်ဖိလံၣ်ဖိသ့ၣ်တဖၣ်တနံၤဂီၢ်တနံၤဂီၢ်န့ၣ် အဝဲသ့ၣ်တကိၢ်ဘၣ်. ခဲမုၢ်ဆ့ၣ်ကအီၣ်မနုၤလဲၣ်န့ၣ် အဝဲသ့ၣ်တကိၢ်ဘၣ်. ဘၣ်ဆၣ်အဝဲသ့ၣ်တၢ်အီၣ်တၢ်အီသ့ၣ်တဖၣ်န့ၣ်အိၣ်လီၤနီၤ. အဃိန့ၣ် ပဝဲကဲနၤယၤသ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးတဲပှၤလၢတဘၣ်ကိၢ်တဂ့ၤနီၤ. မ့မ့ၢ်တခီန့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးမၢပမၤမနုၤလဲၣ်န့ၣ် ပကဖးလၢ မးသဲအဆၢဒိၣ် 6 ဆၢဖိ 33, မးသဲအဆၢဒိၣ် 6 ဆၢဖိ 33, မ့မ့ၢ်ဃုဆူယွၤအဘီအမုၢ် ဒီးအတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. အဃိန့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးတဲပှၤလၢ ပကဘၣ်ဂုာ်ကျဲးစၢး ဃုဆူယွၤအဘီအမုၢ်, ပမ့ၢ်ဃုဆူယွၤအဘီအမုၢ်န့ၣ် တၢ်ကပာ်ဖှိၣ်တၢ်သ့ၣ်တဖၣ်ခဲလၢာ်လၢပဂီၢ်လီၤ. ပကဃုဆူယွၤအဘီအမုၢ်ဒီးပသုတဃုလၢတၢ်လၢဟီၣ်ခိၣ်တဘ့ၣ်တဂ့ၤ, မ့တမ့ၢ်တခီန့ၣ် ပကဘၣ်ဂုာ်ကျဲးစၢးတၢ်လၢယွၤအဂီၢ်, အန့ၣ်မးဒီးယွၤကပာ်ဖှိၣ်တၢ်လၢပဂီၢ်လီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်ကိၢ်ဂီၤလၢဟီၣ်ခိၣ်တဘ့ၣ်န့ၣ် ပသးကစဲဘူးဒီးဟီၣ်ခိၣ်တဘ့ၣ်လီၤ. ပမ့ၢ်ကွၢ်လၢပတၢ်အိၣ်မူပူၤအံၤ ပကန့ၢ်ဘၣ်တၢ်သူၣ်မံသးမုာ်, ပကန့ၢ်ဘၣ်တၢ်ဃူတၢ်ဖိးတခါအံၤ ပကဘၣ်မၤဒ်လဲၣ်. ပမ့ၢ်ကွၢ်ဝဲဝံယၡါယၤအဆၢဒိၣ် 26 အဆၢဖိ 3 န့ၣ် ပကထံၣ်န့ၢ်လၢ ဒ်သိးပကန့ၢ်ဘၣ်တၢ်ဃူတၢ်ဖိး တၢ်ဃူတၢ်ဖိးတၢ်မုာ်တၢ်ခုၣ်တခါအံၤန့ၣ် ပကဘၣ်နာ်ယွၤဒီးသန့ၤအသးလၢအီၤလီၤ. ပကဘၣ်သန့ၤပသးလၢယွၤဒီးနာ်အီၤလီၤ. အန့ၣ်မးဒီးပကန့ၢ်ဘၣ်တၢ်ဃူတၢ်ဖိး, ပအိၣ်လၢဟီၣ်ခိၣ်တဘ့ၣ်အံၤ ပသ့ၣ်ညါလီၤ ပတမ့ၢ်ပှၤလၢပှၤပှ့ၤဘၣ်, ပမ့ၢ်ပှၤတၢ်ဒဲးဘးဖိလီၤ. အဃိန့ၣ် ပတၢ်လီၤတူာ်လီၤကာ်အိၣ်လီၤ. ဘၣ်ဆၣ် ကစၢ်ယ့ၣ်ၡူးခရံာ်တဲဘၣ် ပတၢ်ဒဲးဘးမ့ၢ်အိၣ်န့ၣ် ပကဘၣ်မၤဒ်လဲၣ်. ပမ့ၢ်ကွၢ်ဖဲ 1 ယိၤဟၣ်အဆၢဒိၣ် 1 ဆၢဖိ 9, ပကဘၣ်တဲလီၤကျဲၤလီၤပတၢ်ကမၣ် ဒီးအၢၣ်လီၤအသး ဒီးဃ့ပျၢ်ပတၢ်ကမၣ်လၢယွၤအအိၣ်, အန့ၣ်မးနီၤ ယွၤကပျၢ်ပတၢ်ကမၣ်လီၤ. ဒီးလၢ 2 ကိရ့ၣ်နီၣ်အဆၢဒိၣ် 7 ဆၢဖိ 14 စ့ၢ်ကီးတဲဝဲလၢ ပကဘၣ်ဃၣ်က့ၤပသးလၢတၢ်အၢ, ဒီးဆီၣ်လီၤပသး, ဒီးဃ့ပျၢ်ပတၢ်ကမၣ်, ဒီးဃ့တၢ်လၢယွၤ, ဒီးယွၤကဒိကနၣ်ပှၤလီၤ. လံာ်စီဆှံသ့ၣ်တဖၣ်န့ၣ် အဲၣ်ဒိးတဲပှၤလၢတနွံညါအံၤ လၢပကဘၣ်ဃုဆိယွၤအဘီအမုၢ်, ဒီးပကန့ၢ်ဘၣ်တၢ်ဃူတၢ်ဖိးအဂီၢ်န့ၣ် ပကဘၣ်သန့ၤပသးလၢယွၤ, ဒီးပတၢ်ကမၣ်မ့ၢ်အိၣ်ဃီန့ၣ် ပကဘၣ်ဃ့ပျၢ်က့ၤလၢယွၤ, ပကဘၣ်ဟးဆှဲးတၢ်အၢဒီးဆီၣ်လီၤပသးဒီးဃ့လၢယွၤ, ယွၤကကနၣ်ပကလုၢ်လီၤ. ပမ့ၢ်ကွၢ်ဖဲ 5 မိၤၡ့အဆၢဒိၣ် 30 အဆၢဖိ 19 န့ၣ် လံာ်စီဆှံတဲပှၤလၢ တၢ်သံဒီးတၢ်မူန့ၣ်, ဒီးတၢ်ဆိၣ်ဂ့ၤဒီးတၢ်ဆိၣ်အၢန့ၣ် အိၣ်လၢပမဲာ်ညါလံ. တၢ်ဃုထၢန့ၣ်အိၣ်လၢပစုပူၤလီၤ. ဘၣ်ဆၣ်ယွၤပကစၢ်န့ၣ် အဲၣ်ဒိးမၢပဃုထၢလၢတၢ်မူဒီးတၢ်ဆိၣ်ဂ့ၤလီၤ. ပကဃုထၢတၢ်လၢယွၤဘၣ်သးတခါတက့ၢ်. တၢ်ဘျုး ကဲက့ၤလံ နာ်က့ပတၢ်မၤလိတနွံညါအံၤကတၢၢ်ဖဲလီၤ. ဒီးယနာ်ဘၣ်ကတၢၢ်လၢနတၢ်မၤလိလၢတနွံညါအံၤန့ၣ် ဒီးကဲထီၣ်ပှၤတၢ်ဂံၢ်တၢ်ဘါ လၢပဝဲဒၣ်ပနီၢ်သးအဂီၢ်, ဒီးကမၤဆူၣ်ထီၣ်က့ၤပတၢ်စူၢ်တၢ်နာ်လၢယွၤအပူၤ, ဒီးကမၤအါထီၣ်က့ၤ ပတၢ်အဲၣ်လၢယွၤအပူၤစ့ၢ်ကီး. ဘၣ်မနုၤအဃိလဲၣ်, ပမ့ၢ်ကွၢ်လၢတၢ်အၢၣ်လီၤအီလီၤလၢယွၤမၤဝဲဒၣ်ပှၤသ့ၣ်တဖၣ်အံၤန့ၣ်, ယွၤန့ၣ်ကလုၢ်တီဝဲထီဘိလီၤ. လိၣ်ဂ့ၤလၢပဝဲဒၣ်ပကစၢ်ဒၣ်ဝဲလီၤ. အဃိန့ၣ် ပကဃ့လၢကစၢ်ယွၤကမၤစၢၤပှၤ, ကဟ့ၣ်ပှၤတၢ်ဂံၢ်တၢ်ဘါဒ်သိးပကသ့အိၣ်တီအိၣ်လိၤဒီး, ဒီးပတၢ်လီၤတူာ်လီၤကာ်မ့ၢ်အိၣ်, ဟးဆှဲးအီၤလၢပတၢ်သူၣ်ဒ့ဒီသးဒ့ဒီသ့ၣ်တဖၣ်, ဟးဆှဲးအီၤလၢတၢ်အၢၣ်လီၤလၢပမၤထွဲတန့ၢ်ဘၣ်သ့ၣ်တဖၣ်, ကစၢ်ယွၤကလုၢ်ကထါလၢပိာ်ထွဲတန့ၢ်ဘၣ်တမုာ်ဘၣ်တကဲဘၣ်သ့ၣ်တဖၣ်, ပကဃ့လၢကစၢ်ယွၤကဟ့ၣ်ပှၤတၢ်ဂံၢ်တၢ်ဘါ, ဒ်သိးပကသ့အိၣ်မူမၤတၢ်ဘၣ်အသး, ပကသ့မၤပိာ်ထွဲကလုၢ်ကထါ, ဒီးအါစုအါဘျီ ဒ်မ့ၢ်ဟီၣ်ခိၣ်ဖိသ့ ပကလီၤဃံၤဝဲဒၣ်လီၤ. အါစုအါဘျီပတၢ်သူၣ်တၢ်ကမၣ်သ့ၣ်ကအိၣ်ဝဲဒၣ်လီၤ. နာ်က့ယွၤန့ၣ် မ့ၢ်လၢတၢ်သးကညီၤအဃိ, ဒီးအတၢ်အဲၣ်တၢ်ကွံပှၤအဃိ, ဒီးအတၢ်ပျၢ်ပတၢ်ဒဲးဘးအဃိဒီး, ယွၤမၤဘၣ်လိာ်က့ၤပှၤဒီး အီၤသ့ဝဲဒၣ်လီၤ. အဃိပသုတဟးယံၤဒီးအီၤတဂ့ၤ. မ့ၢ်တခီန့ၣ် ပကဃ့လၢကစၢ်ယွၤကဟ့ၣ်ပှၤတၢ်ဂံၢ်တၢ်ဘါ သီစီဆှံကမၤစၢၤပှၤဒ်သိးဒီးပကအိၣ်မူ မၤပိာ်ထွဲကလုၢ်ကထါကသ့အဂီၢ်, ဒီးယနာ်ဘၣ်ကတၢၢ်လၢတၢ်မၤလိတနွံညါကဲထီၣ်ပှၤတၢ်ဂံၢ်တၢ်ဘါလီၤ. ဒီးခဲကနံၣ်စ့ၢ်ကီးန့ၣ် ပကွဲမုာ်ကဒီးသု လၢသုကဟဲဒီးမၤလိကစၢ်ကလုၢ်ကထါဒီးပှၤတဘျီကဒီး, တၢ်မၤလိခဲကနံၣ်ဂ့ၤဒိၣ်မးနီၤ, ဘၣ်ဃးဝဲဒၣ်တၢ်ဆံဆဲၣ်ပူတပူ အတၢ်အၢၣ်လီၤအီလီၤ, တၢ်ကဆၢဂ့ၤဆိၣ်ဝါလၢပကဒိးန့ၢ်ဘၣ်သ့ၣ်တဖၣ် ခီဖျိလၢ ယွၤအမၤတၢ်အၢၣ်လီၤဒီးပှၤ လၢတၢ်စံးဆၢပူတပူၤအံၤ, ဒီးခဲကနံၣ်ပကွဲမုာ်ဒီးသု မၤချ့မၤနၤသုသးဒီးဟဲ ဒီးမၤလိသကိးကစၢ်ယွၤထီၣ်ဒီးပှၤတက့ၢ်နီၤ. ဒီးနာ်ဝဲတၢ်လၢကစၢ်ယွၤကဆိၣ်ဂ့ၤပှၤ, ဒီးမ်ကစၢ်ယွၤအိၣ်ဒီးသု ကဆိၣ်ဂ့ၤသုကိးဂၤဒဲးစ့ၢ်ကီးန့ၣ်တက့ၢ်နီၤ. တၢ်ဘျုးလီၤ.